မ့ၢ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် ယနုာ်လီၤ interview ဝဲဒၣ်ပနီၢ်စိၤယဖါမ့ၢ်နီၤ, လၢအဝဲလဲၤဝဲဒၣ်လၢအဝဲဒၣ် ကီၢ်လၤဝါဘျီၣ်ဒိၣ်မ့ၢ်နီၤ, လၢ UK ဘျီၣ်ဒိၣ်နီၤ, England ဘျီၣ်ဒိၣ်နီၤ, အဝဲလဲၤတဲဘၣ်ဃးလၢ အဝဲဒၣ်လဲၤစံးကတိၤဘၣ်ဃးလၢကီၢ်ပယီၤတၢ်အိၣ်သးတကီၢ်ခါမ့ၢ်နီၤ, အဃိန့ၣ် အဝဲလဲၤဝဲဒၣ်လၢ အဝဲတၢ်ကွဲမုာ်အဝဲသ့ၣ်မ့ၢ်နီၤ, ပၣ်ဃုာ်ဖဲန့ၣ် ဖဲန့ၣ်အကျါပၣ်ဃုာ်လၢ ပှၤလၢအဂဲၤလိာ်တၢ်လၢ Rohingya အကျါပၣ်တဂၤနီၤ, အဝဲလဲၤသ့ၣ်လဲၤတဲတၢ်လၢကီၢ်ပယီၤတကီၢ်ခါတၢ်အိၣ်သးမ့ၢ်ဂ့ၤမ့ၢ်နီၤ, ဘျီဒီးအဝဲသ့ၣ်ဃ့ထီၣ်စ့ၢ်ကီးဝဲဒၣ်လၢ UK နီၤ, လၢထံဂၤကီၢ်ဂၤနီၤ, ကဟ့ၣ်အါထီၣ်ဝဲဒၣ်တၢ်ဆီၣ်သနံးလၢ ကီၢ်ပယီၤသုးမီၤစိရိၤအဖီခိၣ်နီၤ, ဒီးဒ်သိးဒီးကပတုာ်ကွံာ်ဝဲဒၣ်တၢ်ဒုးတၢ်ယၤမ့ၢ်ဂ့ၤနီၤ, အဝဲသ့ၣ်ဃ့အါထီၣ်ဝဲဒၣ်တၢ်တိစၢၤမၤစၢၤလၢပှၤကူပှၤကညီနီၤ, လၢတၢ်မၤစၢၤဘၣ်ထွဲလၢကမျၢၢ်နီၤ, ထံဖိကီၢ်ဖိကမျၢၢ်နီၤ, လၢပှၤလၢအိၣ်ကမှံသ့ၣ်တဖၣ်အဂီၢ်မ့ၢ်နီၤ, အဃိန့ၣ်ဒီးအဝဲလဲၤစံးကတိၤတၢ်လၢကညီခၢၣ်စးနီၤ, တဘျုးခါညါနီၤ, အဃိန့ၣ် ကဲအီၤဒ်န့ၣ် ကဲသးဒီးသုကသ့ၣ်ညါနီၤ, ဘၣ်ဃးလၢအဝဲ လဲၤတၢ်ထံၣ်လိာ်သကိးနီၤ, လဲၤပာ်ဖျါထီၣ်ကညီဖိတၢ်ဂ့ၢ်နီၤ သ့ၣ်တဖၣ်မ့ၢ်နီၤ, လၢဒုၣ်ဒါတၢ်ဆီၣ်တံၢ်မၤနၢၤသ့ၣ်တဖၣ်အဖီခိၣ်န့ၣ်နီၤ, ယအဲၣ်ဒိးလၢ အဝဲဒၣ်ပှၤကလုာ်ကသ့ၣ်ညါထွဲမ့ၢ်နီၤ, ပပှၤကလုာ်လၢအဟူးအဂဲၤနီၤ, လၢတၢ်ဖီခိၣ်တကပၤနီၤ, လၢကီၢ်ပဒိၣ်သ့ၣ်တဖၣ်အအိၣ်နီၤ, ဒီးဒ်သိးဒီးကမၤလီၤတိာ်က့ၤဝဲဒၣ်သုးမီၤစိရိၤ အတၢ်ဖံးတၢ်မၤ သုတအိၣ်ထီၣ်လၢကီၢ်ပယီၤပူၤလၢၤတဂ့ၤအဂီၢ်မ့ၢ်နီၤ, ပှၤလၢအဂုာ်ကျဲးစၢးသ့ၣ်တဖၣ်ဒီးဂုာ်ကျဲးစၢးဝဲလံ. အဃိန့ၣ်နီၤ, လၢတၢ်ဂုာ်ကျဲးစၢးနီၤ, အတၢ်သူၣ်ဆူၣ်သးဆူၣ်လၢ ကစံးကတိၤဂဲၤလိာ်န့ၢ်တၢ်လၢကညီထံဖိကီၢ်ဖိလၢကီၢ်ပူၤမ့ၢ်ဂ့ၤနီၤ, ကညီဖိလၢအဝဲဒၣ်ဒုးပၢၢ်ဆၢဒုၣ်ဒါသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် အဝဲဂုာ်ကျဲးစၢးသပှၢ်ကတၢၢ်လီၤနီၤ. အဃိန့ၣ် ယသံကွၢ်အတၢ်ဒီး အိၣ်ဒၣ်တစဲးတမှဲၤဖိလီၤမ့ၢ်နီၤ, ဝဲဒၣ်ဒ်သိးဒီး ကညီဖိသ့ၣ်တဖၣ်ကသ့ၣ်ညါထွဲဝဲနီၤ, တၢ်ဟူးတၢ်ဂဲၤလၢမၤဝဲသ့ၣ်တဖၣ်ဒီးအကဲဘျုးသ့ၣ်တဖၣ်နီၤ, အဝဲမၤဝဲဒၣ်ဒီးတၢ်ဂ့ၢ်ဒီးအိၣ်တဘျုးခါညါနီၤ, ဘၣ်ဃးလၢတၢ်ဆါကျိချံပှၤသၣ်မ့ၢ်ဂ့ၤနီၤ, တၢ်ဆါသိမ့ၢ်ဂ့ၤနီၤ, ကဲပယီၤသုးဘီယူၤ သိသုတအိၣ်လၢၤတဂ့ၤအဂီၢ်နီၤ, ဘျီဒီး လၢကမူတၢ်ဃ့မှံဟးဖျိးအဂီၢ်နီၤ, အဝဲမၤတၢ်သ့တဘျုးခါညါနီၤ. အဃိန့ၣ်နီၤ ခဲအံၤခီဒိကနၣ်ဘၣ်နီၤ, ပနီၢ်စိၤယဖါနီၤ ကတဲပၠးဒုးသ့ၣ်ညါပှၤဘၣ်ဃးလၢ အတၢ်လဲၤဝဲဒၣ်လၢ England ဘျီၣ်ဒိၣ်လၢဘျီညါအံၤန့ၣ်လီၤနီၤ. အဃိန့ၣ် ခီဒိကနၣ်ဘၣ်တက့ၢ်နီၤ. ယအဲၣ်ဒိးတဲပၠးတစဲးဖိဘၣ်ဃးလၢ ယတၢ်လဲၤစံးကတိၤတၢ်လၢကီၢ်လၤဝါအဘျီၣ်ဒိၣ် UK အ Parliament တနွံညါအံၤန့ၣ်မ့ၢ်နီၤ. တၢ်အိၣ်ဖှိၣ်ဝဲအံၤန့ၣ် ဘၣ်တၢ်ရဲၣ်ကျဲၤအီၤလၢတၢ်ကရၢကရိသၢဖုမ့ၢ်နီၤ, ဒီးပှၤလၢအထီၣ်တၢ်အိၣ်ဖှိၣ်တဖၣ်န့ၣ် အါတက့ၢ်န့ၣ်မ့ၢ်ဝဲဒၣ်ဘျီၣ်ဒိၣ်အပှၤဘၣ်မူဘၣ်ဒါတဖၣ်, ဒီးပှၤလၢအဟံးမူဒါဘၣ်ဃးလၢသဲစးဒီးလၢပီၢ်ရီတကပၤမ့ၢ်နီၤ. တၢ်အိၣ်ဖှိၣ်ဝဲအံၤ တၢ်ဂ့ၢ်ခိၣ်သ့ၣ်ဟီဒုးမ့ၢ်ဒၣ်လၢကီၢ်ပယီၤအဂီၢ်လီၤမ့ၢ်နီၤ, လီၤဆီဒၣ်တၢ်လၢ တၢ်ကမၤဖျါအါထီၣ်က့ၤဘၣ်ဃးလၢတၢ်မၤဟးဂီၤပှၤဟီၣ်ခိၣ်ဖိခွဲးယာ်တကပၤမ့ၢ်ဂ့ၤဒီး ဒ်သိးတၢ်တီတၢ်တြၢ်ကအိၣ်ထီၣ်က့ၤဒီးတၢ်ဟံးန့ၢ်ဂ့ၢ်ဝီတဖၣ်ကအိၣ်မူးမူးနီၢ်နီၢ်မ့ၢ်နီၤ. ဖဲန့ၣ်ယပာ်ဃုာ်စ့ၢ်ကီး ဒီးတၢ်လၢယတဲတဖၣ်ဒုးအိၣ်အါမံၤလီၤမ့ၢ်နီၤ, နာ်က့ဟီန့ၣ် တၢ်လၢယတဲခိၣ်သ့ၣ်ကတၢၢ်တခါန့ၣ် ဘၣ်ဃးလၢ တကီၢ်ခါခဲအံၤ ကီၢ်ပယီၤထံရူၢ်ကီၢ်သဲး တၢ်အိၣ်သး တၢ်ဒုးတၢ်ယၤ ဒီးတၢ်မၤဟးဂီၤပှၤဂ့ၢ်ဝီခွဲးယာ် ဒီးတၢ်ဃ့မှံဟးဖျိးလၢထံဖိကီၢ်ဖိကမျၢၢ်တဖၣ်အဂီၢ်မ့ၢ်နီၤ, ဒီးလီၤဆီဒၣ်တၢ်လၢ ထံဂုၤကီၢ်ဂၤတဖၣ် ကြၢးဟ့ၣ်အါထီၣ်တၢ်ဆီၣ်သနံးလၢကီၢ်ပယီၤသုးမီၤစိရိၤအဖီခိၣ်, ဒီးဟ့ၣ်အါထီၣ်တၢ်မၤစၢၤဆီၣ်ထွဲလၢထံဖိကီၢ်ဖိကမျၢၢ်တဖၣ်အဖီခိၣ်မ့ၢ်နီၤ. ဖဲန့ၣ်န့ၣ် ပာ်ဃုာ်စ့ၢ်ကီးဒီး Rohingya အခိၣ်တဂၤမ့ၢ်နီၤ, အဝဲဒုးတဲအါတက့ၢ်ဘၣ်ဃးလၢ Rohingya အတၢ်အိၣ်သး ဒီးအတၢ်ကွၢ်ဆၢၣ်မဲာ်ဘၣ်ဃးလၢ genocide တကပၤမ့ၢ်နီၤ. ဖဲန့ၣ်ယပာ်ဖျါထီၣ်စ့ၢ်ကီးလၢ ထံဒိၣ်ကီၢ်လဲၢ်တဖၣ် ဖဲအဝဲသ့ၣ်ပာ်လီၤဝဲဒၣ်အသနူအ policy လၢကီၢ်ပယီၤဖီခိၣ်န့ၣ်မ့ၢ်နီၤ, အဝဲသ့ၣ်ကဘၣ်သ့ၣ်ညါနၢ်ပၢၢ်ဝဲဒၣ် တၢ်အိၣ်သးလၢကီၢ်ပယီၤပူၤ, ကီၢ်ပယီၤပူၤဒ်တမ့ၢ်ထဲလၢကလုာ်ဒူၣ်စိတဖုအိၣ်ဘၣ်မ့ၢ်နီၤ, ကလုာ်ဒူၣ်ဖိအိၣ်အါဖု, ဒီး တၢ်ဘူၣ်တၢ်ဘါစ့ၢ်ကီးအိၣ်အါကလုာ်လီၤမ့ၢ်နီၤ. အဃိန့ၣ် အလီၢ်အိၣ်သပှၢ်ကတၢၢ်လၢအဝဲသ့ၣ်ကပာ်သူၣ်ပာ်သး ဒီးမ့ၢ်ပာ်လီၤဝဲဒၣ်အသနူန့ၣ် တဘၣ်ကွၢ်ထဲလၢ ဝ့ၢ်တကူၣ်ဒီးဝ့ၢ်ပူၤတၢ်အိၣ်သးဘၣ်မ့ၢ်နီၤ, ကဘၣ်ကွၢ်ဃုာ်စ့ၢ်ကီးလၢကလုာ်ဒူၣ်ဟီၣ်ကဝီၤတဖၣ်မ့ၢ်နီၤ. အရ့ဒိၣ်ဒိၣ်မးလၢအဝဲသ့ၣ်ကဘၣ်သ့ၣ်ညါဝဲဒၣ် တၢ်အိၣ်သးအမ့ၢ်အတီလၢကီၢ်ပယီၤပူၤမ့ၢ်နီၤ. ထံကီၢ်ပဒိၣ်ဟဲထီၣ်တဖုဂ့ၤတဖုဂ့ၤနီၤ, သုးမ့ၢ်ဂ့ၤ ဒီးကမျၢၢ်ပဒိၣ်မ့ၢ်ဂ့ၤ, အဝဲသ့ၣ်န့ၣ် အသးတအိၣ်လၢကဟ့ၣ်ဝဲဒၣ်ကလုာ်ဒူၣ်ခဲလၢာ်အတၢ်တုၤသိးထဲသိးဒီးအခွဲးအယာ်ဘၣ်မ့ၢ်နီၤ. တၢ်ဝဲန့ၣ်မ့ၢ်ဝဲဒၣ်ထံရူၢ်ကီၢ်သဲးအတၢ်ဂ့ၢ်ကီအခိၣ်သ့ၣ်လၢကီၢ်ပယီၤပူၤလီၤနီၤ. အဂၤတခါဒ်န့ၣ် တၢ်လၢသုးမီၤစိရိၤတဖုအံၤနီၤ, အဝဲသ့ၣ်န့ၣ် အသးတစၢဆၢလၢကမၤဂ့ၤထီၣ်ထံကီၢ် ဒီးအသးအိၣ်မၤစၢၤဆီၣ်ထွဲထံဖိကီၢ်ဖိကမျၢၢ်ဘၣ်. အဝဲသ့ၣ်အသးတအိၣ်လၢကမၤဂ့ၤထီၣ်ထံကီၢ်ဘၣ်. အဝဲသ့ၣ်န့ၣ် အသးစၢဆၢလီၤလၢ ကမၤဂ့ၤထီၣ်က့ၤ အသုးဂံၢ်ဘါဒီးအတၢ်စိတၢ်ကမီၤလီၤမ့ၢ်နီၤ. အဃိန့ၣ် ထံဖိကီၢ်ဖိကမျၢၢ်တဖၣ်န့ၣ် တၢ်ခွဲးတၢ်ယာ်လၢကပာ်ဖျါထီၣ်အတၢ်ဘၣ်သးဒီး ကဃုထၢထီၣ်ပဒိၣ်လၢအဝဲသ့ၣ်ဘၣ်သးဝဲန့ၣ် အခွဲးအယာ်တအိၣ်ဘၣ်မ့ၢ်နီၤ. လီၤဆီဒၣ်တၢ်လၢကလုာ်ဒူၣ်တဖၣ်န့ၣ် ယပာ်ဖျါထီၣ်စ့ၢ်ကီးလၢပဝဲပကညီကလုာ်အံၤန့ၣ် ပဘၣ်တူၢ်ဘၣ်တၢ်လၢ မီၤစိရိၤအတၢ်ပၢဖီလာ်န့ၣ် တမ့ၢ်ထဲဖဲအပူၤကွံာ်စှၤနံၣ်ဘၣ်မ့ၢ်နီၤ, အနံၣ်လၢအဆံတဖၣ်အဆံလံမ့ၢ်နီၤ. အဃိန့ၣ် ပှၤလၢဟဲထီၣ်တၢ်အိၣ်ဖှိၣ်တရၢန့ၣ် ကမၢကမၣ်ဝဲဒၣ်ဒီး ဆိကမိၣ်သးဝဲလၢ ကီၢ်ပယီၤတၢ်သဘံၣ်ဘုၣ်န့ၣ် အိၣ်ထီၣ်ဖဲအပူၤကွံာ်စှၤနံၣ်လီၤမ့ၢ်နီၤ. လၢပဝဲပကဘၣ်တူၢ်တၢ်ဖးယံာ်လံန့ၣ် အဝဲသ့ၣ် မ့ၢ်တသ့ၣ်ညါဝဲဘၣ်. တနီၤနီၤန့ၣ် ကမၢကမၣ်ဝဲသံကွၢ်အါထီၣ်ဝဲ တၢ်ဂ့ၢ်တၢ်ကျိၤရၣ် အဃိန့ၣ် ဖျါတြူးကလာ်လီၤလၢ ကီၢ်ပယီၤသုးမီၤစိရိၤတဖုအံၤန့ၣ် အဝဲသ့ၣ်မၤဟးဂီၤဝဲဒၣ်ပှၤဟီၣ်ခိၣ်ဖိခွဲးယာ် ဘျီန့ၣ်မၤအၢမၤသီ မၤဆါမၤပယွဲထံဖိကီၢ်ဖိကမျၢၢ်န့ၣ် ခီဖျိလၢတၢ်ဟံးန့ၢ်အရ့ အဂ့ၢ်ဝီလီၤတံၢ်လီၤဆဲးတအိၣ်နီတမံၤဘၣ်အဃိန့ၣ် အဝဲသ့ၣ်ဆဲးမၤဝဲဒ်အံၤသ့လီၤမ့ၢ်နီၤ. အဃိန့ၣ် အရ့ဒိၣ်သပှၢ်ကတၢၢ်လၢ ထံဒိၣ်ကီၢ်လဲၢ်တဖၣ်န့ၣ် အဝဲသ့ၣ်ကဟံးန့ၢ်အရ့မုၢ်မုၢ်နီၢ်နီၢ် တုၤလီၤထီၣ်ဘးအဒိဒ်သိး ICC International Criminal Court မ့ၢ်ဂ့ၤ, ICJ International Court of Justice မ့ၢ်ဂ့ၤ, ဒီးတၢ်ဟ့ၣ်အါထီၣ်တၢ်ဆီၣ်သနံးလၢကီၢ်ပယီၤသုးမီၤစိရိၤအဖီခိၣ်န့ၣ် အလီၢ်အိၣ်သပှၢ်ကတၢၢ်လီၤမ့ၢ်နီၤ. အဝဲအံၤန့ၣ်မ့ၢ်ပတၢ်ဟူးတၢ်ဂဲၤအါမံၤအကျါတခါလီၤမ့ၢ်နီၤ. ဖဲတၢ်အိၣ်ဖှိၣ်ဝံၤန့ၣ်မ့ၢ်နီၤ, ယန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢယကတဲပၠးဘၣ်ဃးလၢဖဲအပူၤကွံာ် KPSN နီၤ, Karen Peace Support Network ထုးထီၣ်ဝဲဒၣ်လံာ် report တခါဘၣ်ဃးလၢ ခဲကနံၣ်အံၤဆၢကတီၢ်လၢကီၢ်သူလ့ၤဟီၣ်ကဝီၤပူၤန့ၣ် ကီၢ်ပယီၤသုးမီၤစိရိၤန့ၣ် အဝဲသ့ၣ်အတၢ်လီၢ်တၢ်ကျဲအသုးကလၢၤတဖၣ်န့ၣ် ကဘၣ်ဟ့ၣ်ဆူဝဲဒၣ်အိၣ်တဘျုးတီၤညါမ့ၢ်နီၤ. လီၤဆီဒၣ်တၢ်လၢ ကညီဒီကလုာ်စၢဖှိၣ်ကရၢဒီးတၢ်ပၢဆှၢကရူၢ်ကရၢ ထီၣ်ဟံးန့ၢ်က့ၤဝဲဒၣ်သုးကလၢၤ 62 ကလၢၤန့ၣ်မ့ၢ်နီၤ. ဝံၤဘျီန့ၣ်တကးဒံးဘၣ် အတၢ်ပၢတၢ်ပြးသ့ၣ်မတၤသ့ၣ်နာ်က့န့ၣ် အဂ့ၤစှၤလီၤမ့ၢ်နီၤ. လၢဟီၣ်ကဝီၤအါတီၤန့ၣ် ကညီဒီကလုာ်စၢဖှိၣ်ကရၢက့ၤပာ်လီၤက့ၤအတၢ်ပၢတၢ်ပြးန့ၣ်ထီၣ်ဖးအါဖိညါမ့ၢ်နီၤ. လီၤဆီဒၣ်တၢ်လၢတၢ်ကူၣ်ဘၣ်ကူၣ်သ့တကပၤမ့ၢ်ဂ့ၤ, ဒီးလၢတၢ်အိၣ်ဆူၣ်အိၣ်ချ့တကပၤမ့ၢ်ဂ့ၤမ့ၢ်နီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢကီၢ်ပယီၤသုးမီၤစိရိၤန့ၣ် အဂံၢ်အဘါစှၤလီၤဝဲဒၣ်ကယီကယီလံမ့ၢ်နီၤ. ခဲကနံၣ်အံၤန့ၣ် မ့ၢ်ဘၣ်တဲလိၤလိၤန့ၣ် အဝဲသ့ၣ်ထီၣ်ဒုးနၢၤက့ၤထံဖိကီၢ်ဖိကမျၢၢ်န့ၣ် ခီဖျိလၢကဘီယူၤဒုးသုးမ့ၢ်ဂ့ၤဒီး ကျိဖးဒိၣ်ခးကၠိလီၤတၢ်လၢအယံၤကန့ၣ်လီၤမ့ၢ်နီၤ. ပမ့ၢ်ဘၣ်ကွၢ်လၢဝ့ၢ်ပူၤတၢ်လီၢ်အါတီၤနာ်က့န့ၣ် ကီၢ်ပယီၤသုးမုၢ်ဒိၣ်တဖုအံၤန့ၣ် အဝဲသ့ၣ်ထံဖိကီၢ်ဖိကမျၢၢ်စးထီၣ်ထီဒါက့ၤ ကဒါက့ၤအဝဲသ့ၣ်ဆူၣ်ဆူၣ်ကိၢ်ကိၢ်လီၤမ့ၢ်နီၤ. ဘျီဒ်န့ၣ် လၢကလုာ်ဒူၣ်တၢ်ပၢဆှၢဟီၣ်ကဝီၤအဂုၤအဂၤနာ်က့န့ၣ် ဆဲးဆၢထၢၣ်ထီဒါသုးမီၤစိရိၤတဖုအံၤလီၤ. အဃိန့ၣ် အဂံၢ်အဘါန့ၣ် စှၤလီၤဝဲဒၣ်တစဲးဖိလံမ့ၢ်နီၤ. ဒီးတကးဒံးဘၣ်ထံဂုၤကီၢ်ဂၤတဖၣ်စ့ၢ်ကီး ဟ့ၣ်အါထီၣ်ဝဲဒၣ် တၢ်ဆီၣ်သနံးလၢမုၢ်ကျိၤဝဲၤကွာ်တကပၤမ့ၢ်ဂ့ၤ, ထံရူၢ်ကီၢ်သဲးတကပၤမ့ၢ်ဂ့ၤ, လၢသဲစးတကပၤမ့ၢ်ဂ့ၤမ့ၢ်နီၤ. အိၣ်အဃိန့ၣ် လၢအဝဲသ့ၣ်အဂီၢ်ဒုးတၢ်ဃံတၢ်စ့ၤဒုးအိၣ်ဖးအါဖှံလံမ့ၢ်နီၤ. ပမ့ၢ်ဘၣ်ကွၢ်က့ၤလၢကီၢ်ပယီၤတၢ်စံၣ်စိၤတဲစိၤဒီတစိၤအံၤနီၤ, ကီၢ်ပယီၤသုးလၢအဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်စ့ၤ အအါကတၢၢ်အဆူၣ်ကတၢၢ်ဒုး ဘၣ်သ့ၣ်သ့ၣ်ကမ့ၢ်ဖဲဆၢကတီၢ်ခဲအံၤလီၤမ့ၢ်နီၤ. အဃိန့ၣ် အရ့ဒိၣ်သပှၢ်ကတၢၢ်လၢ ပပှၤကလုာ်အတၢ်ဂဲၤလိာ်အံၤနီၤ, ပကဂဲၤဆၢထၢၣ် ဆဲးဂဲၤဆၢထၢၣ်ထီဒါသုးမီၤစိရိၤတဖုအံၤဒူဒူနီၤ, ထီဒါသကိးဃူဃူဖိးဖိးနီၤ. ယသ့ၣ်ညါနီၤ, ပသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါတဖၣ်န့ၣ် ဟ့ၣ်လီၤသးလၢလၢဆ့ဆ့ ဂဲၤဆၢထၢၣ် ဒီသဒၢပပှၤကလုာ်ပၢဃာ်ဝဲဒၣ် ပကီၢ်သူလ့ၤန့ၣ် အဂ့ၤကတၢၢ်လီၤနီၤ. ယဆၢမုၢ်လၢ်စ့ၢ်ကီးလၢ ပပှၤကလုာ်ခိၣ်နၢ်နီၤ, လီၤဆီဒၣ်တၢ် ထံရူၢ်ကီၢ်သဲးခိၣ်နၢ်တဖၣ် ကဆဲးဂဲၤဆၢထၢၣ်ဒူဒူ ဒီးကထီဒါဝဲဒၣ်သုးမီၤစိရိၤတဖုအံၤဒူဒူစ့ၢ်ကီးလီၤနီၤ. မ့ၢ်လီၤနီၤ, ပတၢ်ဂဲၤလိာ်အံၤန့ၣ် ပကစးဝဲ ပကဘၣ်မၤဒီးပကဘၣ်ဂဲၤဆၢထၢၣ် ဒီးပကဘၣ်ထဲးဂံၢ်ထဲးဘါလီၤနီၤ. ထံဂုၤကီၢ်ဂၤတဖၣ်န့ၣ် အဝဲသ့ၣ်မၤစၢၤပှၤသ့ အိၣ်ဒၣ်ကျဲစှၤဘိလီၤလၢ ဟ့ၣ်အါထီၣ်တၢ်ဆီၣ်သနံးလၢပဒုၣ်ပဒါအဖီခိၣ် ဝံၤဘျီန့ၣ် မၤစှၤလီၤက့ၤအတၢ်ဆီၣ်ထွဲမၤစၢၤလၢဒုၣ်ဒါသုးမီၤစိရိၤအဖီခိၣ်မ့ၢ်နီၤ. ပဝဲဟီဒုန့ၣ် ပမ့ၢ်ပှၤလၢအကဘၣ်ဂဲၤဆၢထၢၣ်ဒီး မၤတၢ်လၢပပှၤကလုာ်တၢ်ဂဲၤလိာ်အဂီၢ်လီၤနီၤ. ခဲခဲအံၤန့ၣ် ဟီၣ်ခိၣ်န့ၣ်သ့ၣ်ညါအါထီၣ်က့ၤဝဲဒၣ် ပတၢ်ဂဲၤလိာ်ဖးအါဖိလံ ဒီးတၢ်ဒိသူၣ်ဒိသး ဒီးတၢ်မၤစၢၤဆီၣ်ထွဲခါဆူမဲာ်ညါ ဆၢမုၢ်လၢ်လၢကပိာ်ထွဲထီၣ်ခံအါထီၣ်မ့ၢ်နီၤ. လၢအပူၤကွံာ်န့ၣ် မီၤစိရိၤဒ်သိး နေဝင်း သ့ၣ်နီၤ အဝဲသ့ၣ်ဟးတဲဟးဝဲဒၣ်ဖၠၣ်ဒၣ်လၢဟီၣ်ခိၣ်ချၢဒီဘ့ၣ်နီၤ တဲဝဲဒၣ်လၢ KNU မ့ၢ်ဂ့ၤ ဒီးကလုာ်ဒူၣ်ဖီၣ်တၢ်စုကဝဲၤအဂၤတဖၣ်န့ၣ် မ့ၢ်ဝဲဒၣ် ပှၤပူထီၣ်တၢ်ဖိ ပှၤအၢပှၤသီမ့ၢ်နီၤ. ဘျီဒ်န့ၣ် အဝဲသ့ၣ်တဲဂ့ၤလီၤအသး အဃိန့ၣ် ဟီၣ်ခိၣ်န့ၣ် ဆိကမိၣ်ကမၣ်ပတၢ်ဂဲၤလိာ်မ့ၢ်နီၤ လၢအပူၤကွံာ်န့ၣ် ဆိကမိၣ်အသးဝဲလၢပဝဲန့ၣ် ပမ့ၢ်ပှၤမၤတၢထီၣ်တၢလီၤတၢ် ပတအဲၣ်တၢ်မုာ်တၢ်ခုၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ခီဖျိလၢ တၢ်ဟူးတၢ်ဂဲၤလၢကီၢ်ချၢတဖၣ်အါထီၣ်က့ၤ ဒီးကညီတဝၢလၢအအိၣ်ရၤလီၤသးလၢဟီၣ်ခိၣ်ချၢဒီဘ့ၣ်တဖၣ် ပာ်ဖျါထီၣ်က့ၤ တၢ်ဂ့ၢ်တၢ်ကျိၤတၢ်အိၣ်သးအမ့ၢ်အတီအဃိန့ၣ် ပှၤသ့ၣ်ညါအါထီၣ်က့ၤ ပဂ့ၢ်ပကျိၤဖးအါဖိညါ မ့ၢ်ဘၣ်တဲလိၤလိၤန့ၣ်မ့ၢ်နီၤ. ပှၤသ့ၣ်ညါအါထီၣ်က့ၤလၢပဝဲပတၢ်ဂဲၤလိာ်အံၤန့ၣ် မ့ၢ်ဝဲဒၣ်တၢ်ဂဲၤလိာ်လၢ တၢ်တီတၢ်တြၢ်အဂီၢ်နီၤ, လၢတၢ်မုာ်တၢ်ခုၣ်တၢ်သဘျ့ လၢပပှၤကလုာ်ဒီတကလုာ်အဂီၢ် ဒီးလၢကီၢ်ပယီၤဒီတဘ့ၣ်အဂီၢ်လီၤမ့ၢ်နီၤ. ခဲကဲအံၤန့ၣ် ထံဂုၤကီၢ်ဂၤန့ၣ် အဝဲသ့ၣ်ဟ့ၣ်တၢ်ဆီၣ်သနံးလၢကီၢ်ပယီၤသုးမီၤစိရိၤအဖီခိၣ်ဒံးအိၣ်တနီၤမ့ၢ်နီၤ, ဘၣ်ဆၣ်သနာ်က့န့ၣ် တလၢပှဲၤဒံးဘၣ်. အဃိန့ၣ် ဒ်သိးကအါထီၣ်ဒီးအဂ့ၤကဆူၣ်ဒီးအဂီၢ်န့ၣ် ပဝဲနာ်က့ပဆဲးဂဲၤလိာ်လီၤမ့ၢ်နီၤ. အလီၤဆီဒၣ်တၢ်ကတၢၢ်ဒ်သိးလၢ တၢ်ပတုာ်က့ၤဝဲဒၣ် ကျိၣ်စ့ အတၢ်လဲၤနုာ်လီၤဆူကီၢ်ပယီၤသုးမုၢ်ဒိၣ်အစုပူၤ, ဒီးကဘီယူၤသိအတၢ်လဲၤနုာ်လီၤဆူကီၢ်ပယီၤသုးမုၢ်ဒိၣ်အစုပူၤ, ဒီးအဂၤတမံၤဟီန့ၣ် ဘၣ်ဃးလၢတၢ်မၤစၢၤ ပှၤလီၤအိၣ်ကမှံတဖၣ်မ့ၢ်နီၤ, ဒီးတၢ်မၤစၢၤပှၤကူပှၤကညီတဖၣ်န့ၣ် ကအါထီၣ်အဂီၢ်န့ၣ် ပဝဲပဆဲးဂဲၤလိာ်လီၤမ့ၢ်နီၤ.